ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်, သုကပှဲၤဒီးတၢ်အံၣ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နဒုၣ်နဒါကိးဒံကိးဂၤဒဲးန့ၣ်တက့ၢ်. တၢ်တဲဖိလၢယကတဲဒုးဒိကနၣ်ယုာ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢတနံၤညါအံၤဟီဒုန့ၣ်, အခိၣ်တီမ့ၢ်ဝဲဒၣ် မါတဂၤလၢအတၢ်မၤတအိၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. တနံၤညါအံၤ မုၢ်နွံနံၤ ဘၣ်လၢပှၤအိၣ်ဘှံးအိၣ်သါမ့ၢ်နီၤ, ဘၣ်လၢတၢ်ဖံးတၢ်မၤပံးအဃိသတးဒီး တနံၤညါအံၤန့ၣ် လၢအဝဲသ့ၣ်ယၤကွဲးအကျဲခိၣ်ထံးန့ၣ် ပှၤဟဲဆါအီၣ်ကၠၤစၣ်ကၠီၣ်နၤ, မုၢ်အိၣ်ဘှံးနံၤလီၤနၤန့ၣ်. အဃိသတးဒီးအဝဲလဲၤဟးခီၣ်ဂီၤမး, အဝဲဂဲၤဆၢထၢၣ်ဟးကျန်းမာရေး တၢ်အိၣ်ဆူၣ်အိၣ်ချ့မ့ၢ်နီၤ, ဟး exercise, ဘၣ်ဟးဝဲဒၣ် ဟးဆိဝဲဒၣ် တခီနၣ်ရံၣ်နၤ, အဝဲလဲၤဟးကျန်းမာရေး လဲၤဟးဆိတခီနၣ်ရံၣ်မ့ၢ်နီၤ, အဝဲမ့ၢ်လဲၤဟးဆိတခီနၣ်ရံၣ်မးဒီး အကလဲၤတုၤလၢ ကၠၤစၣ်ကၠီၣ်အစဲးမ့ၢ်လီၤဒုန့ၣ် အကပှ့ၤအီၣ်ကၠၤစၣ်ကၠီၣ်ယၤဒီးနီၤ. ဘၣ်မနုၤဃိလဲၣ် အဝဲမ့ၢ်တလဲၤဆိဘၣ်န့ၣ် နီၢ်တနၣ်ရံၣ်, တနၣ်ရံၣ်တခီန့ၣ်န့ၣ် ညီနုၢ် ကၠၤစၣ်ကၠီၣ်လၢာ်လီၤ. တချုးတၢ်ခံလၢၤဘၣ်နီၤ, နတချုးန့ၢ်ပှၤခံလၢၤဘၣ်ဒီး နတအီၣ်ဘၣ်ကၠၤစၣ်ကၠီၣ်လီၤဘၣ်ယၤဒီး. အဃိသတးဒီး အဝဲဂဲၤဆၢထၢၣ်ဆိတခီနၣ်ရံၣ်ဘျီဒုန့ၣ် အဝဲလဲၤဟး မၤ exercise ဆိတခီနၣ်ရံၣ်ဘျီဒုန့ၣ် လဲၤဝဲဒၣ်လၢ ကၠၤစၣ်ကၠီၣ်အစဲးန့ၣ်လီၤယၤဒီး. ယကၠၤစၣ်ကၠီၣ်အစဲးတဖျၢၣ်အံၤတပှၢ်လီၤ, ယအီၣ်ဝံၣ်တပှၢ်လီၤ. ခီဖျိလၢအတၢ်ဆံၣ်ထံသ့ၣ် အဖီၣ်အယါသ့ၣ်ဝံၣ်အဃိသတးန့ၣ် ယကၠၤတပှၢ်လီၤ. ဘၣ်မနုၤဃိလၢအကၠၤစၣ်အကၠီၣ်အံၤ ဘၣ်ဝံၣ်ညီတဘၢဘၢညါလဲၣ်. တမ့ၢ်လၢအကၠီၣ်ဝဲဒၣ်ဒီးထိးညၣ် ဆီညၣ် ဆီသွံၣ် ဆီကထီသ့ၣ်နၤသ့ၣ်တမ့ၢ်က့ဘၣ်. အကၠၤစၣ်ကၠီၣ်အံၤန့ၣ် တပာ်ဒီးတၢ်ဒိးတၢ်လၣ်တထဲန့ၣ်က့ဘၣ်. လၢအကၠၤစၣ်ကၠီၣ်ကျါအံၤန့ၣ် ကၠီၣ်ဃုာ်ဝဲဒၣ်ဒီး ဆီဒံၣ်ချီလၢအံၤတက့ လၢန့ၣ်တက့မ့ၢ်နီၤ, ခီပညီန့ၣ် ကၠီၣ်ကၠၤစၣ်ကၠီၣ်အံၤဘျီဒုန့ၣ် စီလီၤဝဲဒၣ်ဒီးဆီဒံၣ်ချီတက့တက့တက့, ဘျီဒုန့ၣ် ဖှံလီၤဝဲဒၣ်ဒီးစံၣ်ယဲၢ်မ့ၢ်နီၤ, သိပသၢသၣ်လၢပှၤခွဲးဃ့ထီၣ်ဃာ်လၢသိကျါန့ၣ်မ့ၢ်နီၤ, ပသၢဝါသၣ်န့ၣ် ဘျၢလီၤဝဲဒၣ်တစဲးဖိ, မ့ၢ်အံၤဘျီဒုန့ၣ် အကၠၤစၣ်အဘိသ့ၣ်တဖၣ်န့ၣ် တအိၣ်ဆိးကဲဆိးကီၢ်ဒ်သိးဒီး ပှၤကၠီၣ်ဆါအီၤလၢအဂုၤအဂၤဘၣ်. အကၠၤစၣ်အဘိသ့ၣ်တဖၣ်အံၤတဲဒၣ်ကပုာ်လုးဖိဒီး ပာ်ပၠးဒီးစံၣ်ယဲၢ်ဖိတစဲးဖိ, မ့ၢ်အံၤဘျီဒုန့ၣ် ပာ်ပၠးဒီး ဆီဒံၣ်လၢအံၤတက့လၢန့ၣ်တက့, ဘၣ်ဆၣ်သနာ်က့ အကၠၤစၣ်ကၠီၣ် ကၠီၣ်ဝဲဒၣ်ဒီးဆီဒံၣ်ယိယိဖိအံၤန့ၣ် တခီနၣ်ရံၣ်အတီၢ်ပူၤန့ၣ် ဆါဝဲဒၣ်လၢာ်ကၠီပျီနၤ, မ့ၢ်ဘၣ်တဲန့ၣ် ဆါမုာ်ဒိၣ်မ့ၢ်ဒံး, ကၠၤစၣ်ကၠီၣ် ခီစွဲကၠီၣ်စဲဖးဒိၣ်လၢ အိၣ်ဒီးအမံၤအသၣ်သ့ၣ်တဖၣ်န့ၣ်ဒံးနီၤ. ကဲ, ယဆိကမိၣ်ယပတြၢၤဒီး ကၠၤစၣ်ကၠီၣ်စဲတဖျၢၣ်အံၤဒီး နသုကနၣ်ဘျဲထီၣ်လံဧါသၢ. ယလဲၤတုၤလၢကၠၤစၣ်ကၠီၣ်အစဲမဲာ်ညါဘျီဒုန့ၣ်, ဟါ, သရၣ်သရၣ်, လ့ၣ်လ့ၣ်, တဂီၤညါအံၤဂီၤရၤလဲၣ်. ပှၤလၢအတုၤဆိလၢကၠၤစၣ်ကၠီၣ်အစဲပူၤ, အမံၤလၢ မောင်ကျော်စိုး တဂၤအံၤ, ဝါဃီၤစုဒီး ကိးဃီၤယၤလၢအအိၣ်န့ၣ်လီၤ. ဖဲန့ၣ်ယလဲၤဃီၤလၢအအိၣ်ဒီး ယဆ့ၣ်နီၤဒီးအီၤတဝါဃီန့ၣ်လီၤ. ယဆ့ၣ်နီၤလီၤလၢခိၣ်လိၤဒီး ယတဲက့ၤအီၤလၢ ဘၣ်ဟဲဆိဝဲသၢ, ဘၣ်မၤမ့ၢ်ဆိလီၤ, ခဲကီးကၠၤစၣ်ကၠီၣ်ကလၢၤန့ၢ်ယၤဒီး သရၣ်ဧၢ, နဟဲဒၣ်အံၤဆိနာ်က့ၤသ့ၣ်န့ၣ်, ဆိလၢအစဲးခံတကၢ်, စဲးခံဒီးကၢ်လဲၣ်, ဒီး ကၠၤစၣ်ကၠီၣ်လၢာ်လံဧါ, ဟါ, ကၠၤစၣ်ကၠီၣ်လၢာ်လံဧါ, ပှၤအံၤ, ယပာ်လီၤသးလၢယဟဲဆိလံဒီး လၢာ်လံနီၤနတဲ. ဖဲန့ၣ်အဆၢကတီၢ်န့ၣ် စပွဲထိ ပှၤဟးပာ်လီၤန့ၢ်ပှၤတၢ်အီၣ်တဂၤ ဟဲပာ်လီၤကၠၤစၣ်ကၠီၣ်လၢ အဝဲသ့ၣ်ဆ့ၣ်နီၤအဝါန့ၣ်လီၤ. ဖဲန့ၣ်နီၤ အဝဲမဲာ်ချံကျိၣ်ထီၣ်ဒီး, ဒီးကၢ်လီၤဟီလီၤ, နတဲယၤလၢအလၢာ်လံတမ့ၢ်ဧါ. အလၢာ်နာ်အံၤသ့ၣ်န့ၣ် ယမၢ စဲကစၢ်ပာ်ဃာ်န့ၢ်လၢသရၣ်အဂီၢ်မး. အီ, ကၢ်န့ၣ်ဟီဧါ. တၢ်ဘျုးဖးဒိၣ်လီၤ မောင်ကျော်စိုး. အမံၤလၢ မောင်ကျော်စိုး တဂၤအံၤန့ၣ် အကဲယပျဲၢ်လီၤ. အဟံၣ်ဘူးလိာ်သးဒီးယၤက့ၤ, အမုာ်လိာ်သးဒီးယၤဒိၣ်မး. မောင်ကျော်စိုး န့ၣ် အမၤတၢ်မၤလၢပဒိၣ် ဘဏ် တဖျၢၣ်အပူၤမးနီၤ. တနံၤညါအံၤခီဖျိလၢရူပ့ၤတၢ်မၤပ့ၤအဃိသတးန့ၣ် အဝဲ ဟဲထံၣ်လိာ်သးဒီးယၤလၢ ကၠၤစၣ်ကၠီၣ်အစၢ်အံၤလီၤယၤဒီး မောင်ကျော်စိုး, တနံၤညါအံၤ နတၢ်မၤပ့ၤဒ်အံၤဒုး နအိၣ်ဘှံးအိၣ်သါဘၣ်လၢဟံၣ်ပူၤ အ့ၣ်စ့စ့လီၤသု. သရၣ်ဧၢ, ယတဘၣ်သးအိၣ်ဘှံးလၢဟံၣ်ဘၣ်နၤ. ဟါ, နတၢ်န့ၣ်လီၤဆီဒၣ်လဲၣ်, နတဘၣ်သးအိၣ်ဘှံးလၢဟံၣ်. ဒီးပှၤဝဲဒၣ်ဟီဒုးန့ၣ်ယါ ပှၤလီၤကီလၢရူပ့ၤ ပှၤလီၤကီလၢမုၢ်ဃုနံၤမုၢ်အိၣ်ဘှံးနံၤတုၤမ့ၢ်ချ့ ပှၤအဲၣ်ဒိးအိၣ်ဘှံးအိၣ်သါဒီးပှၤဟံၣ်ဖိဃီဖိ ပှၤဖိပှၤမါ မ့ၢ်ပှၤလဲၤပှၤက့ၤ ပှၤသူၣ်ခုသးခု, နအဲၣ်ဒိးဟီဒုးန့ၣ် နန့ၢ်တၢ်ခွဲးတၢ်ယာ်လၢနကအိၣ်ဘှံးဘၣ်လၢနဟံၣ်ပူၤဃီပူၤဒီး ဘၣ်မနုၤဃိလၢနတဲလၢနအိၣ်ဘှံးတမုာ်ဘၣ်လဲၣ်. ကလဲၣ်ဟီလဲၣ်နတၢ်န့ၣ် တဘၣ်တၢၢ်လီၤနၤရၣ်, တၢ်မၤမ့ၢ်ပ့ၤန့ၣ်ယါ, ယတဘၣ်သးအိၣ်ဘှံးအိၣ်သါလၢဟံၣ်ပူၤနီတစဲးဘၣ်. ဘၣ်ဆၣ်သနာ်က့ အနီၢ်ကီၢ်ကၢ်ဒီး ယဘၣ်သးအိၣ်ဘှံးလၢဟံၣ်လၢဃီဒီးဖိဒီးမါဒီးတၢ်သူၣ်ခုသးခုပူၤက့ယါဒီးသရၣ်ဧၢ. ဘၣ်ဆၣ်သနာ်က့အခါအံၤ နကအိၣ်ဘှံးန့ၣ်တဲတဂ့ၤ, က့ၤနၢ်မးလီၤ. အခါအံၤ ယတဲအါတၢ်ဘျီ ယသးပှံၢ်ထီၣ်တၢ်ဘျီဒုးန့ၣ် ယဟဲဃီၤလၢအံၤလီၤမးရၣ်. တဲပျးဝဲယၤတထံၣ်မး မ့ၢ်သ့န့ၣ်, မ့ၢ်နသုတဲအါလိာ်သးက့မနုၤဒ်လဲၣ်. သုအ့ၣ်လိာ်သးလၢ သုသးပှံၢ်ထီၣ်လိာ်သးလၢမနုၤဒုးအဃိလဲၣ်. သရၣ်ဧၢ, နဆိကမိၣ်ပျးဝဲမး, ယမါတဂၤအံၤယါ, အတၢ်ဖံးတၢ်မၤတအိၣ်နီတမံၤဘၣ်. မုၢ်မ့ၢ်ဝါထီၣ်န့ၣ်ယါ, လၢမုၢ်ဝါထီၣ်တထံၣ်ဃီန့ၣ် မ့ၢ်ထုကဖၣ်သၣ်ကမဲာ်သၣ်ကမီၤတၢ်ရိး, အ့ကၠိၣ်အ့န့ဟးယၢၤထီၣ်တၢ်အၢ အမျိုးမျိုးမးလီၤရၣ်, တုၤဒၣ်လဲာ်လၢယကနၣ်တကဲလၢၤဘၣ်န့ၣ်. မ့ၢ်ဧါ, နတဲလၢနမါန့ၣ် အအိၣ်လၢဟံၣ်န့ၣ် အတၢ်မၤတအိၣ်နီတမံၤဘၣ်မ့ၢ်ဧါ. မ့ၢ်ဝဲယၤသရၣ်ဧၢ, အတၢ်မၤမနုၤဒုးအိၣ်လဲၣ် အိၣ်လၢဟံၣ်န့ၣ်. မ့ၢ်ကန့ၣ်န့ၣ် ပျဲၢ်ဖိဧၢ, ယကစးနၤတခါ ဂီၤခီ နလဲၤတၢ်မၤန့ၣ် နဘၣ်လဲၤကၠီၤဒီးမံၤဒၢမံၤယဲၢ်တမ့ၢ်ဧါ. မံၤဒၢမံၤယဲၢ်လၢနကဘၣ်လဲၤကၠီၤလၢရူအံၤန့ၣ် မတဂၤဆွံလီၤန့ၢ်နၤမ့ၤဖိကသူဖိလဲၣ်, မတဂၤမၤန့ၢ်နၤလဲၣ်. တၢ်ဝဲန့ၣ်ဒုး ယမါမၤလီၤယၤဒီး, နမါဆွံလီၤန့ၢ်နၤမံၤဒၢမံၤယဲၢ်ဧါ. မ့ၢ်ကန့ၣ် နမါဂဲၤဆၢထၢၣ်လၢပှဲၤနၣ်ရံၣ်လဲၣ်. အဂဲၤဆၢထၢၣ်လၢဂီၤခီယဲၢ်နၣ်ရံၣ်. ဒီး နမါတဂၤ အတၢ်ဖံးတၢ်မၤတအိၣ်နီတမံၤဒီး အတမၤတၢ်နီတမံၤဒီး ဘၣ်မနုၤဃိလၢ အဘၣ်ဂဲၤဆၢထၢၣ်ညီလၢဂီၤဂီၤသီသီလၢဂီၤခီယဲၢ်နၣ်ရံၣ်လဲၣ်. တၢ်ဝဲအံၤဟီဒုန့ၣ် အဂဲၤဆၢထၢၣ်ဖီအီၣ်မ့ၤဖိထံဖိကသူဖိသ့ၣ်ယၤဒီးသရၣ်. မ့ၢ်ဧါ. မ့ၢ်ကန့ၣ်န့ၣ် မတဂၤဒုးလုၢ်နဖိထံလီၤ. ယမါလီၤယၤဒီးသရၣ်. မ့ၢ်ကန့ၣ် ဂီၤဂီၤသီသီ တချုးလၢနဖိလဲၤထီၣ်ကၠိဒံးဘၣ်န့ၣ် မတဂၤဒုးအီၣ်နဖိမ့ၤနဖိထံလဲၣ်. ယမါလီၤယၤဒီးသရၣ်. မ့ၢ်ကန့ၣ် မတဂၤလဲၤဆှၢနဖိလၢကၠိလဲၣ်. အိၣ် ယမါလီၤယၤဒီးသရၣ်. ဂီၤခီဃုနၣ်ရံၣ်ဘျဲၣ် နွံနၣ်ရံၣ်သ့ၣ်တဖၣ်ပၣ်န့ၣ် ယလဲၤတၢ်မၤလံ. မ့ၢ်ကန့ၣ် နလဲၤလၢရူဝံၤအလီၢ်ခံ နလဲၤလၢနတၢ်မၤလီၢ်လၢဘၣ် ဝံၤအလီၢ်ခံန့ၣ် နမါတဂၤလၢအတၢ်ဖံးတၢ်မၤတအိၣ်နီတမံၤဘၣ် အတမၤတၢ်မၤနီတမံၤဘၣ်တဂၤအံၤန့ၣ် အမံလၢဟံၣ်သ့တနံၤကျၢၤလီၤဧါ. အအိၣ်လၢဟံၣ်န့ၣ် အမံယကန့ၣ်လီၤဧါ. တဲတဘၣ်ဘၣ်ရၣ်, မ့ၢ်အမံသ့တနံၤကျၢၤဧါ, မ့ၢ်အမၤမနုၤဒ်လဲၣ်ဒုး ယတသ့ၣ်ညါလီၤတံၢ်ဘၣ်, တၢ်ယဟးက့ၤကွၢ်အီၤတချုးကဲ. မ့ၢ်ကန့ၣ်န့ၣ် နဆ့ကူဆ့ကၤ ဒီးနဖိဆ့ကူဆ့ကၤန့ၣ် မတဂၤစုၣ်န့ၢ်နၤလဲၣ်. သရၣ်ဧၢ, ယၤအီၤဒုန့ၣ် ယတၢ်ဖံးတၢ်မၤအါ ယဘၣ်လဲၤလၢရူလၢတ့အဃိသတးန့ၣ် ပှၤကစုၣ်တၢ်ဒုးအိၣ်ဝဲဒၣ်ယမါန့ၣ်, ယမါလီၤယၤဒီး စုၣ်န့ၢ်ယဖိဆ့ကူဆ့ကၤ စုၣ်န့ၢ်ယတၢ်ကူတၢ်သိးန့ၣ်. မ့ၢ်ကန့ၣ်န့ၣ် ပှၤလၢလဲၤလၢစ့ပူၤ, ပှၤလဲၤပှ့ၤတၢ်လၢစ့ပူၤဟီဒုန့ၣ် မတဂၤလဲၣ်. အိ, သရၣ်ဧၢ, တၢ်ဝဲန့ၣ်ဒု ယမါလီၤယၤဒီး ပိာ်မုၣ်လီၤယၤဒီး အလဲၤလီၤသးလၢစ့ဘၣ်လဲၤစ့န့ၣ်. အိ, မ့ၢ်ယါန့ၣ် ပှၤလဲၤလၢစ့ပူၤန့ၣ်နမါ, မ့ၢ်ယါန့ၣ် မတဂၤဟးက့ၤဖီအီၣ်တ့ၤအီၣ်တၢ်လဲၣ်. အိ, သရၣ်ဧၢ, ဖီအီၣ်တ့ၤအီၣ်တၢ်ဒု ယမါလီၤယၤဒီး အိ, မ့ၢ်ယါန့ၣ် မတဂၤခွဲးလီၤန့ၣ် ခွဲးလီၤဒုးအီၣ်နသုမ့ၤလဲၣ်, ဘုးလီၤဒုးအီၣ်နသုမ့ၤလဲၣ်. တၢ်ဝဲန့ၣ် နၤအံၤသ့ၣ်န့ၣ် ယမါလီၤသရၣ်. မ့ၢ်ယါန့ၣ် မတဂၤမၤကဆှဲကဆှီဟံၣ်, မတဂၤထိလီၤဟံၣ်, မတဂၤခွဲးပျီဟံၣ်လဲၣ်. အိ, တၢ်ဝဲန့ၣ် နၤအံၤသ့ၣ်န့ၣ် ယမါမၤလီၤယၤဒီးသရၣ်. မ့ၢ်ယါန့ၣ် ဟါလီၤခီ နဟးက့ၤလၢတၢ်မၤ, နဟးက့ၤလၢဟံၣ်ဘျီဒုန့ၣ် နမၤမနုၤဒ်လဲၣ်. အိ, သရၣ်ဧၢ, ယဟးက့ၤလၢတၢ်မၤ ဟးက့ၤတုၤလၢဟံၣ်ဘျီဒုဒီး ပလီၤဘှံးလီၤတီၤဘျီဒုဒီး ပအိၣ်ဘှံးအိၣ်သါလီၤယၤဒီးသရၣ်ဧၢ. မ့ၢ်ယါန့ၣ် ဖဲန့ၣ်အဆၢကတီၢ်န့ၣ် နမါမး အအိၣ်ဘှံးဒီးနၤဒ်သိးသိးလီၤဧါ. အတအိၣ်ဘှံးဘၣ်သရၣ်. အီၤန့ၣ်မ့ၢ် ဖးယုၤအဖိလံၤဧါ, အသိၣ်လိအဖိလံၤ, ဒုးနဲၣ်အဖိလံၤဟီ, မ့ၢ်အထိမံဘူၣ်ထိလီၤဆ့ကၤဟီ, မ့ၢ်က့ၤစံၣ်အိးထီၣ်ကသူတပၢၤတပျၢ်ပျၢ်ဟီ, က့ၤနူၤက့ၤနၢ်ဘံဘူကၠီၤသၢပြးမးလီၤသရၣ်ဧၢ. နအီၣ်မ့ၤဝံၤဘျီဒုန့ၣ် နကစၢ်သံဃၢၤလီခီဧါ. ယၤဒု ယတၢ်ဖံးတၢ်မၤအါအဃိသတးန့ၣ် သရၣ်ဧၢ, ယအီၣ်မ့ၤဝံၤဘျီဒုန့ၣ် ယမါလီၤ. ညီနုၢ်အသံဃၢၤန့ၢ်အလီခီ. အိ, နအီၣ်မ့ၤဝံၤနလီခီန့ၣ် နမါသံဃၢၤန့ၢ်နၤထီဘိလီၤမ့ၢ်ဧါ. မ့ၢ်သရၣ်. ကဲ, မ့ၢ်ကန့ၣ် တုၤလၢမုၢ်နၤခီပာ်လီၤဒိ နုာ်လီၤလၢလီၢ်မံခိၣ်လံ. ဖဲလၢနသုနုာ်လီၤလၢလီၢ်မံခိၣ်အဆၢကတီၢ်အခါန့ၣ်န့ၣ် မ့ၢ်နမါမၢနဘ့ၤအီၤ, နမါမၢနစံၣ်အီၤယီၢ်အီၤသ့ၣ် အိၣ်က့ၤဧါ. ယမါဒု ဘၣ်ဒီးပှၤန့ၣ် အတကံတကးတသ့ဘၣ်ဟီဧါသရၣ်. အတမၢယဘ့ၤန့ၢ်အီၤ, ယစံၣ်အီၤယီၢ်အီၤ နီတဘျီဘၣ်. လၢယၤဟီ ယလဲၤလၢရူလၢတ့ ယကွၢ် computer သ့ၣ်နၤသ့ၣ် အါတလၢလီၤဒု ယကိာ်ဘိထီၣ်မနၤထီၣ်လီၤဒုန့ၣ် လၢအီၤဟီမး အဘ့ၤန့ၢ်ယၤန့ၣ်. မ့ၢ်ကန့ၣ် အဘ့ၤန့ၢ်နၤကိးဟါဒဲးလီၤဧါ. ပအိၣ်ကအိၣ်ညီကိးဟါဒဲးဃၣ်ဃၣ်ညီ. အိ, မ့ၢ်ကန့ၣ်န့ၣ် တုၤလၢနသုနုာ်လီၤလၢလီၢ်မံခိၣ်လံ, မတဂၤမံဆိလဲၣ်, မတဂၤနုာ်လီၤမံဆိလဲၣ်. အိ, အဘ့ၤန့ၢ်ယၤဝံၤဘျီဒုဒီး ယဘၣ်သးမံဘျီဒု ယမံကမၣ်ယသးလီၤမးသရၣ်. ဘျီတခီၣ်န့ၣ် အဘ့ၤန့ၢ်ယၤတခီခီဒီး ယမံကမၣ်လိာ်ယသး. မ့မ့ၢ်လၢအီၤဟီဒုန့ၣ် ဘျီတခီၣ်ယနီၣ်ထီၣ်သးလၢတၢ်ဘၢၣ်စၢၤန့ၣ် အဝဲသံဃၢၤလီၤဘံၣ်လီၤခီဧါမ့ၢ် မၤလီၤပာ်စၢၤတၢ်လၢ အကဖီအီၣ်တ့ၤအီၣ်ခဲဂီၤကိးအဂီၢ်သ့ၣ်ဧါ. အမၤတၢ်သ့ၣ်တဖၣ်န့ၣ်ဝံၤမး, ညီနုၢ်အဟးက့ၤနုာ်လီၤမံလီၤသရၣ်ဧၢ. အိ, မ့ၢ်ဧါ. ယပျဲၢ်ဖိ, မၤကၠီၤစိ, တၢ်မၤစံးတၢ်န့ၣ် အခီပညီမနုၤဒ်လဲၣ်. တၢ်မၤစံးတၢ်န့ၣ်မ့ၢ်မနုၤဒ်လဲၣ်. နဟံးဘၣ်အခီပညီဒ်လဲၣ်. နပာ်သူၣ်ပာ်သးဒ်လဲၣ် ယပျဲၢ်ဖိမၤကၠီၤစိ. ဟါ, သရၣ်ဧၢ, နစံးယၤမနုၤဒ်လဲၣ်သရၣ်. ယကတဲနၤကအံၤ, ကၠီၤစိ, နပာ်လီၤနသးလၢနကဲဟံၣ်ခိၣ်ဃီခိၣ်, ယၤအံၤန့ၣ် ယကဲဟံၣ်ခိၣ်ဃီခိၣ် ယကဲအိမ်ဦးနတ်, ယၤအံၤန့ၣ် ယဘၣ်လုၢ်ဒုးအီၣ်ယဖိယမါလီၤ. ယဃုကျိၣ်ဃုစ့လီၤ. ယၤ ယမူဒါအိၣ်လၢဘၣ်ဃုကျိၣ်ဃုစ့လီၤ. ယမ့ၢ်ဃုန့ၢ်ယဖိယမါစ့န့ၣ်ဝံၤလီၤ. နဆိကမိၣ်ကကါန့ၣ်ဟီဧါ, မၤကၠီၤစိ. ဒီးရၣ်ဧၢ, ပဃုစ့န့ၣ် တၢ်မၤလီၤတမ့ၢ်ဧါ. တၢ်ဃုကျိၣ်ဃုစ့န့ၣ် ယဲယပာ်လၢတၢ်မၤလီၤ. ယပျဲၢ်ဖိမၤကၠီၤစိဧၢ, နစံးဆၢတၢ်န့ၣ် ယတအဲၣ်ဒိးတဲလၢကမၣ်ဘၣ်. သနာ်က့သ့ၣ်န့ၣ် တဘၣ်နၢခၢၣ်ဒၢၣ်ဘၣ်, တဘၣ်ဖးခၢၣ်ဘၣ်. တဘျီတခီၣ်န့ၣ် ပပာ်လီၤသးလၢပဃုကျိၣ်ဃုစ့န့ၢ်လီၤဒုန့ၣ် ပပာ်လီၤသးလၢပမၤတၢ်မၤဖးဒိၣ်လံ. ကဲတၢ်မၤတခါလၢပဂီၢ်လံန့ၣ် မ့ၢ်လံ. သနာ်က့သ့ၣ်န့ၣ် နဃုကျိၣ်ဃုစ့န့ၢ်အဃိသတးန့ၣ် နပာ်ကဲလၢတၢ်မၤတခါဒီး တမ့ၢ်က့ဘၣ်. ဒီးသရၣ်ဧၢ, ယဃုကျိၣ်ဃုစ့န့ၢ်ဒီး ယလုၢ်ဒီးအီၣ်ယဖိယမါ ယဘၣ်လဲၤညါလၢ bank န့ၣ် ယဘၣ်ဒွးစရီပတီၢ် ယဘၣ်ဆီၣ်ညါန့ၣ် calculator သ့ၣ်နၤသ့ၣ် ယဘၣ်ကွၢ် computer သ့တနံၤကျၢၤ သ့တနံၤကျၢၤန့ၣ် တမ့ၢ်တၢ်မၤအီၤဒၣ်န့ၣ် ဃုကျိၣ်ဃုစ့န့ၣ် တမ့ၢ်တၢ်မၤအီၤ. အမ့ၢ်န့ၣ်အမ့ၢ်, ဘၣ်ဆၣ်သနာ်က့န့ၣ် နမ့ၢ်ကွၢ်က့ၤလၢနမါန့ၣ် အမၤတၢ်မၤအါမ့ၢ်နၤ ကၢတလၢာ်ဒံး. ဟါ, နအဲၣ်ဒိးတဲမနုၤဒ်လဲၣ်သရၣ်. နဆိကမိၣ်ဝဲမး, စးထီၣ်လၢဂီၤဂီၤသီသီ, ဂဲၤဆၢထၢၣ်ဖီမ့ၤဖီထံ, တုၤလုၢ်နဖိထံ, လဲၤထီၣ်န့ၢ်နဖိဆံကူဆ့ကၤ, ဘိၣ်ထီၣ်န့ၢ်နမ့ၤဘိၣ်, ဒ်သိးဒီးနကလဲၤကၠီၤဘၣ်လၢရူအဂီၢ်, မ့ၢ်ဝံၤဘျီဒုန့ၣ် ဘၣ်လဲၤဆှၢပၠးအဖိလၢကၠိ ဖဲလၢနလဲၤမၤတၢ်မၤဆၢကတီၢ်န့ၣ် အအိၣ်တီၢ်လၢဟံၣ်န့ၣ် ဘၣ်ခွဲပျီလီၤဟံၣ် ဘၣ်ထိပျီလီၤဟံၣ် တၢ်စုၣ်အိၣ်ဒီးစုၣ်ဝံၤစုၣ်တဲဝံၤ, တုၤလၢနဟးက့ၤတုၤလၢဟါလီၤခီဒီး အကစၢ် ဘၣ်ခွဲလီၤဒုးအီၣ်နၤမ့ၤဖိထံဖိ, ဘၣ်ထိးန့ၢ်နဆ့ကၤမံပူၤ, ဘၣ်သိၣ်လိပၠးအဖိလံၤတခီခီ တုၤလၢဝၢ်လီၤလၢလီၢ်မံပူၤမးန့ၣ် နုာ်လီၤလၢလီၢ်မံအပူၤမးန့ၣ်န့ၣ် အဘ့ၣ်န့ၢ်နၤ အစံၣ်န့ၢ်နၤ အယီၢ်န့ၢ်နၤ ဝံၤလံန့ၣ်န့ၣ် အကစၢ်တအိၣ်ဘှံးဘၣ်ဒံးဘၣ်. အကစၢ်ဘၣ်လဲၤမၤလီၤပာ်တၢ် ဆီလီၤပာ်ပသၢသူၣ်ပသၢသၣ် လၢကဖီထီၣ်ခဲဂီၤကီအဂီၢ် ဒ်သိးဒီးကချုးတၢ်ခံအဂီၢ် ကၢ်သိးဒီးနကလဲၤကၠီၤဘၣ်လၢရူလၢတ့ ကချုးတၢ်ခံအဂီၢ် အဖိအဒံၣ်သ့ၣ်ကအီၣ်ဘၣ်ကချုးတၢ်ခံအဂီၢ်န့ၣ် အကစၢ်ဘၣ်ဖံးတၢ်မၤတၢ် သ့တနံၤကျၢၤ တုၤလီၤလၢမုၢ်နၤခီမးန့ၣ် အကစၢ်တအိၣ်ဘှံးဘၣ်ဘၣ်တမ့ၢ်ဧါ. ယကတဲနၤလၢအံၤပျဲၢ်ဖိ, ပှၤကၢ်သိးနမါန့ၣ်ဧါ, နစုမ့ၢ်အိၣ်အခီတဆံအပၤတဆံမးန့ၣ်, နလူၤနမါအစုခံခီခံပၤအံၤ တချုးနီတစဲးဘၣ်, မောင်ကျော်စိုးဧၢ. မောင်ကျော်စိုး, နဆိကမိၣ်ကွၢ်မ့ၢ်ထံမ့ၢ်ဆးနီတထံၣ်ဧါ. နမါန့ၣ် အစးထီၣ်လၢဂီၤခီန့ၣ် ဘၣ်မၤတၢ်မၤညါန့ၣ် မၤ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 တုၤလီၤလၢဟါလီၤခီန့ၣ်မးန့ၣ် စံၣ်နၤယီၢ်နၤဝံၤ နဝၢ်လီၤမံလၢလီၢ်မံပူၤလံန့ၣ်မးန့ၣ် အကစၢ်န့ၣ် ကတီၤဃာ်တၢ်လၢခဲဂီၤကီအဂီၢ်ဒံးတမ့ၢ်ဧါ. နမါမၤတၢ်မၤတဘၢဘှဲညါန့ၣ် နမါမၤတၢ်မၤတမီၢ်အံၤန့ၣ် နတဲလၢနမါန့ၣ် အတၢ်မၤတအိၣ်ဘၣ်, အတမၤတၢ်နီတမံၤဘၣ်. နတဲသ့ယကလဲၣ်, နတဲညီနသးတိၤယကလဲၣ်, ဟါ. ဖဲန့ၣ်နီၤ ယကွၢ်ယပျဲၢ်ဖိတဂၤအံၤ အကၠီၣ်ထံသး အကနၣ်ထံတၢ်တကၠိၢ်ဖိဘျီဒုန့ၣ် အစိလီၤအခိၣ်ဒီး အတဲယၤလၢ မ့ၢ်နၤသရၣ်, ယကမၣ်ဖးဒိၣ်ညါ, ယကမၣ်ဖးဒိၣ်လံ. ယတၢ်ဆိကမိၣ်ဆိကမး ယတၢ်ထံၣ်လၢယမါဖီခိၣ်အံၤ ကမၣ်ဖးဒိၣ်ညါလံ. ယပျဲၢ်ဖိ ဘၣ်ဆၣ်သနာ်က့န့ၣ် သရၣ်အဲၣ်ဒိးတဲနၤလၢ အတစဲးခံလၢနဂီၢ်ဒံးဘၣ်, တစဲးခံလၢနဂီၢ်ဒံးဘၣ်. သရၣ်ကတဲနၤ, နဒိသူၣ်ဒိသးပၠးဝဲလၢနမါအဂီၢ်နီတထံၣ်ဧါ. နမ့ၢ်အိၣ်ဘၣ်လၢနမါအလီၢ်န့ၣ်, ကဲ ပာ်လီၤဒိ, နအိၣ်လၢနမါအလီၢ်လံ. နမါန့ၣ် အလဲၤဖံးတၢ်မၤတၢ်ကၢ်သိးနၤတဂၤ, ပာ်လီၤဒိအန့ၢ်တၢ်မၤလၢရူလၢတ့ယါဒီး, လၢဘၣ်ဘူၣ်ယါဒီး, ကဲ, နမါန့ၣ်န့ၢ်တၢ်မၤလၢရူလၢတ့လၢဘၣ်ဘူၣ်လံ. နၤဟီဒုန့ၣ် နကအိၣ်တ့ၢ်လၢဟံၣ်န့ၣ် စးထီၣ်လၢမုၢ်ဝါထီၣ် 8 နၣ်ရံၣ်ပြံတထံၣ်ဃီန့ၣ် ဘၣ်ဂဲၤဆၢထၢၣ်ဖီထီၣ်တ့ထီၣ်မၤကဲလီၤမ့ၣ်အူဧါ, မ့ၢ်ဝံၤန့ၣ်န့ၣ် နကဘၣ်ဒုးလုၢ်နဖိထံမနၤထံ မ့ၢ်ဝံၤန့ၣ် နကဘၣ်ခွဲးလီၤန့ၢ်နမါမ့ၤဒၢမ့ၤယဲ လၢကလဲၤကၠီၤအီၣ်လၢရူလၢတ့အဂီၢ် မ့ၢ်ဘျီဒုန့ၣ် နကဘၣ်ဒုးဟူၣ်ထီၣ်နဖိသနါခါ မ့ၢ်အလံၤသ့ၣ်နၤသ့ၣ်ပၢ်စိဧါတစိဧါ နကဘၣ်ဆွံလီၤန့ၢ်အီၤလၢအထၢၣ်အမီပူၤ တကးဒံးဘၣ်န့ၣ် နကဘၣ်လဲၤဆှၢပၠးနဖိလၢကၠိ ကဲ တကးဒံးဘၣ်န့ၣ် ကဲပာ်လီၤဒိနမါဟးက့ၤတၢ်မၤလံ, နမါဟးက့ၤတၢ်မၤလံန့ၣ် လီၤဘှံးလီၤတီၤ နဘၣ်ဘ့ၣ်န့ၢ်ပၠးဒီးနမါကိးဘိဖံဘၣ်ခိၣ်ဖဲဖဲန့ၣ်, တကးဒံးဘၣ်ဟီဒုန့ၣ် လၢန့ၣ် နကဘၣ်နဲၣ်ယုာ်နဖိလံၤ, နကဘၣ်ထိပၠးမံဘူၣ် နမါဆ့ကၤ နမါနံၣ်သ့ၣ် နဘၣ်ထိပၠးမံဘူၣ်ဖဲဖဲန့ၣ် တုၤလီၤလၢမုၢ်နၤခီလံ နမါ ခီဖျိလၢနမါလဲၤမၤတၢ်မၤလၢရူလၢတ့ ဘၣ်ကွၢ် computer အါ ဘၣ်ဒိလံာ်ဒိလဲၢ်အါ ကွဲးလံာ်ကွဲးလဲၢ်အါတလၢအဃိသတးန့ၣ် နဘၣ်ဘံးန့ၢ်ပၠးအီၤဒီး ဖံဘၣ်ခိၣ်ဧါ မ့ၢ်နဘၣ်ယီၢ်န့ၢ်အီၤ နမါမံလံပာ်လီၤဒိ နကစၢ်အီၤဒုး နတမံဘၣ်ဒံးဘၣ် ခဲအီၤကိးနမါကလဲၤလၢရူအဂီၢ် နဖိကထီၣ်ကၠိအဂီၢ်ဒုး ဘၣ်မၤလီၤပာ်စၢၤတၢ်ကၠိကၠိကဲးကဲးန့ၣ် မ့ၢ်ဆီလီၤပသၢသၣ် မ့ၢ်မၤပာ်စၢၤမနုၤဒ်လဲၣ်. နဆိကမိၣ်ဘၣ်ခဲလၢာ်ခဲဆ့န့ၣ် ယပျဲၢ်ဖိဧၢ, နမၤကကဲကၢ်သိးနမါက့ဧါ, နမ့ၢ်အိၣ်ဘၣ်လၢနမါအလီၢ်န့ၣ် နမၤကကဲက့ဧါ, နမၤကတုၤထီၣ်ထီၣ်ဘးထဲသိးဒီး နမါမၤက့ဧါ. တၢ်သ့ၣ်တဖၣ်အံၤန့ၣ် မ့ၢ်နဆိကမိၣ်ဘၣ်တဘျီဘျီဧါ, နဒိသူၣ်ဒိသးကွၢ်တဘျီဘျီက့ဧါ. ယတဆိကမိၣ်ဘၣ်နီတဘျီဘၣ်နၤရၣ်, ယတဒိသူၣ်ဒိသးဘၣ်နီတဘျီက့ဘၣ်. အခါအံၤသရၣ်ကတဲအါထီၣ်နၤတခါ, မ့ၢ်သရၣ်တဲသၢ, သရၣ်အဲၣ်ဒိးတဲနၤကကါအံၤ, ကဲ, ပာ်လီၤအဒိ, နအိၣ်လၢနမါအလီၢ်မ့ၢ်ဧါ, ကဲ, ကၢ်သိးဒီးသရၣ်သံကွၢ်နၤဖဲမုၢ်က, သရၣ်တဲပျးနၤန့ၣ်, ပာ်လီၤအဒိနမၤ မ့ၢ်လၢပှဲၤလံ လၢနမါအလီၢ်န့ၣ်, ကဲစးထီၣ်လၢဂီၤခီတုၤလၢမုၢ်ဟါလီၤန့ၣ် ဆၢဖိကၠိနၤ ကၢ်သိးဖဲမုၢ်ကန့ၣ် လၢပှဲၤလၢာ်လံ နမၤန့ၢ်လံလၢနမါအလီၢ်န့ၣ် ပာ်လီၤအဒိ နမါဟီဒုန့ၣ် လဲၤဖံးလဲၤမၤတၢ် အိၣ်ဒံးတခါဒံး တၢ်ကီတၢ်ခဲကပိာ်ထွဲထီၣ်အခံန့ၣ်, နဲနကဲပိာ်ခွါ, နမါန့ၣ်အလဲၤမၤတၢ်မၤလၢတၢ်ချၢတမ့ၢ်ဧါ, ကဲမၤတၢ်မၤလၢ bank လၢကျိၣ်လၢစ့အလီၢ်န့ၣ် နကထံၣ်ဘၣ်လိာ်သးဒီးပိာ်တုၢ်ပိာ်ခွါ ပှၤဒိၣ်တၢ်ဂ့ၤဒိၣ်တၢ်ဝါ, ပှၤနုာ်လီၤဟးထီၣ်အမျိုးမျိုးကလုာ်ကလုာ်လီၤ လၢ bank ပူၤန့ၣ်, သထ့ဖုပှၢ်သ့ၣ်နၤသ့ၣ်ဟဲထုးထီၣ်စ့, ဖဲန့ၣ်ပကတဲဒိ နမါလဲၤလၢရူလၢတ့ဒုး ကဘၣ်ဆဲးဃံဆဲးလၤထီၣ်သး, ကဘၣ်တိၤထီၣ်မဲာ်တူၢ်ဖိမနုၤဖိ, တၢ်လၢပှၤမၤတၢ်မၤလၢ bank ပူၤန့ၣ် ကဘၣ်သိးဆ့ကူဆ့ကၤလၢကစဲကဆှီ, ကဘၣ်သိးဆ့ကူဆ့ကၤလၢ ပိာ်သ့ၣ်နၤသ့ၣ် ကဘၣ်ဖျါထီၣ်ဂ့ၤဂ့ၤဝါဝါက့ၤတမ့ၢ်ဧါ. ကဲ ပာ်လီၤဒိ, နမါကဘၣ်ရ့ဒီးပှၤပိာ်တံၢ်ပိာ်ခွါ ပှၤဟဲထုးထီၣ်စ့, ကဘၣ်တဲဒၣ်ဘၣ်နံၤဘၣ်အ့ အန့ၣ်နကဲပိာ်ခွါန့ၣ်န့ၣ် ဘၣ်သ့ၣ်သ့ၣ် နကသဝန်တိုအီၤနီၢ်ဆါဒံး, နကသဘီနုာ်အီၤနီၢ်ဆါဒံး, တမ့ၢ်ဧါသရၣ်တဲနၤန့ၣ်. မ့ၢ်ကဲနၤသရၣ်, ယၤဒုး ယသဘီနုာ်တပှၢ်လီၤသရၣ်ဧၢ, ယမါဒုး ဟးတဲဒၣ်ဒီးပှၤပိာ်ခွါဃၣ်ဃၢၤမးန့ၣ် ယတစဲးဘၣ်. ထံၣ်ယၤန့ၣ်, အိ ပာ်လီၤအဒိလၢနပာ်သးဂ့ၤလံ. နအံၤနမ့ၢ်ပှၤတဂၤလၢသဘီနုာ်နမါတသ့ဘၣ်, နသဝန်တိုတၢ်တသ့ဘၣ်. ဘၣ်ဆၣ်သနာ်က့သ့ၣ်န့ၣ် ပှၤလၢနခိၣ်နဃၢၤန့ၣ် အကတဲနၤလီၤ, ကလီၤလ့နၤအိၣ်, ကတဲနၤအမျိုးမျိုးလီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် နကနၢ်ပၢၢ်နမါထဲလဲၣ်, နသဝန်တိုနမါတသ့ဘၣ်, နသဘီနုာ်နမါတသ့ဘၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် တုၤလၢအယံာ်ထီၣ်ယံာ်ထီၣ်ဘျီဒုန့ၣ် အလီၤပျံၤဒိၣ်မ့ၢ်ဒံး ပှၤသဝန်တိုတၢ်သ့သ့ၣ်တဖၣ်န့ၣ်ဒံး, နကပိၢ်ဖးထီၣ် ကပိၢ်ဖးသးဒီထီၣ်လၢနသးပူၤဘျီဒုန့ၣ် တုၤဒၣ်လဲာ်လၢ နကမၤသံဘၣ်တၢ်လီၤ. အအံၤ ပာ်လီၤအဒိ, မ့မ့ၢ်လၢနၤဟီဒုန့ၣ် နလဲၤလၢရူလၢတ့ဒီးရူ, ပှၤမၤသကိးတၢ်ဖိဒီးပိာ်မုၣ်ပိာ်မၢၤ နတဲဒီးနံၤဒီးအ့, မ့ၢ်ဧါ. နမါမ့ၢ်တဲနၤဟီဒု နကတဲလၢ ပသကိးလီၤဒီး ပမၤသကိးတၢ်ဒီး ပဘၣ်ရ့လိာ်သးဒီး ပဘၣ်တဲတၢ်အိၣ်ဒီး ပမ့ၢ်တတဲတၢ်ဘၣ်ကသ့ဧါ မနုၤဒုနၤဒု, နဟဲမၤတံာ်တာ်ယတၢ်ဖံးတၢ်မၤကန့ၣ်တဂ့ၤနီၤ, ယမၤတၢ်မၤန့ၣ် ဘၣ်လိၣ်ဟဲဆိကမိၣ်မၤလီၤယသ့ၣ်ခါကန့ၣ်တဂ့ၤနီၤ, အဒိနကတဲအီၤလီၤ. ဘၣ်ဆၣ်နာ်မ့မ့ၢ်လၢနမါဒု အဒိ ကဲလၢတၢ်မၤလီၢ်ပူၤန့ၣ် တဲသကိးဒီးပိာ်တံၢ်ပိာ်ခွါ, နကတဲအီၤလီၤ, နဟးတဲအါဒီးပိာ်ခွါမနုၤနၤဒု နမါကက့ၤတဲက့ၤနၤလၢ ဟ့, ယတၢ်ဖံးတၢ်မၤန့ၣ် ဟဲစိာ်ယၤတဂ့ၤနီၤ, ယကဘၣ်ရ့ ယကဘၣ်တဲတၢ်အိၣ်အဃိသတးန့ၣ် ဒီးယတၢ်မၤဒီး ယကဘၣ်ရ့ဝဲယၤမနုၤနၤဒု, နမါမ့ၢ်တဲနၤဒ်န့ၣ်န့ၣ် နဝံသးစူၤလၢ နဝံသးစူၤ တၢ်ကကဲယါသိးဒီး နမါဝံသးစူၤနၤက့ဧါ. တၢ်သ့ၣ်တဖၣ်အံၤန့ၣ် နဘၣ်ဒိသူၣ်ဒိသးဒီး နဘၣ်ဆိကမိၣ်န့ၢ်လၢအဂီၢ်လီၤ. အခါအံၤန့ၣ် သရၣ်ကတဲနၤ, နမါန့ၣ်ယါ, နလဲၤတၢ်မၤမ့ၢ်ဂ့ၤန့ၣ် နရ့ဒီးပိာ်မုၣ်ပိာ်မၢၤဖဲလဲၣ်တဂ့ၤ သမုၣ်သကိး နရ့ယိယိသးသးဂ့ၤ နတရ့ယိယိသးသးဂ့ၤ ယိယိတီတီဘၣ်ဂ့ၤ, အတတဲအါတဲစှၤနၤတၢ်နီတမံၤဘၣ်. တပိၢ်တတဲနၤတၢ်နီတမံၤဘၣ်. ကယဲၢ်မ့ၢ်အတၢ်ဖံးတၢ်မၤမူဒါအိၣ်န့ၣ် မၤလၢပှဲၤဝဲဒၣ်ခဲလၢာ်လီၤ. မါကၠၢ်ကၠၢ်န့ၣ်တဂၤမးန့ၣ် နတဲလၢနမါတမၤတၢ်နီတမံၤဘၣ် အတၢ်မၤတအိၣ်ဘၣ်ဘျီဒုး နဆိကမိၣ်ပၠးဝဲနီတထံၣ်သၢ, လၢဟီၣ်ခိၣ်ချၢအံၤ ပှၤမၢဒ်သိးနၤ မ့ၢ်ကအိၣ်ဒံးတဂၤဂၤဒံးက့ဧါ ယပျဲၢ်ဖိ. ယပာ်နၤဒ်သိးဒီး ယဖိဒိၣ်ကၢ်လံၤတဂၤအဃိသတးဒီး သရၣ်တဲပၠးနၤတၢ်သ့ၣ်တဖၣ်အံၤလီၤ. နမ့ၢ်ဆိကမိၣ်ထီၣ်ဘၣ်ဖုးလၢ နမါန့ၣ် အတမၤတၢ်နီတမံၤဘၣ်, အတၢ်မၤတအိၣ်နီတမံၤဘၣ်, တဘျီလၢ်လၢ်လၢနမ့ၢ်ဆိကမိၣ်ထီၣ်ဘၣ်ဖုးကၠၢ်ကၠၢ်န့ၣ်လံန့ၣ်, နီၣ်ထီၣ်ဘၣ်က့ၤလၢ ယမ့ၢ်အိၣ်ဘၣ်လၢယမါအလီၢ်မး, မ့ၢ်ယမၤတၢ်ကကဲဒ်သိးယမါက့ဧါ. မ့ၢ်မ့ၢ်သရၣ်ဧၢ, တဘျီညါအံၤဒုး ယနၢ်ပၢၢ်လံ. လၢခံန့ၣ် ယတတဲယမါကၠၢ်အံၤနီတဘျီလၢၤဘၣ်. ယတတံၢ်ဆံး ယတပာ်ဆံးယမါနီတဘျီလၢၤဘၣ်. ပျဲၢ်ဖိဧၢ, သရၣ်ကတဲနၤ, ပဝဲဒၣ်ပအိၣ်ဖျဲၣ်ထီၣ်ပပၢ်ဝူကၠ့ၣ် ပတၢ်လီၢ်တၢ်ကျဲ ပထံပကီၢ် ပဟီၣ်ကဝီၤအံၤဧါ, ဟံးသံဂၤန့ၢ်တၢ်အိၣ်တခါနၤ, တၢ်ဟံးသံတၢ်ထံၣ်အသံသ့ၣ်တဖၣ်န့ၣ် အဝဲသ့ၣ်ဆီတလဲဝဲနီတဘျီလၢၤဘၣ်. နီၢ်ကီၢ်ကၠၢ်ဒုးဘၣ်ဆီတလဲလံ. ပိာ်မုၣ်ဒီးပိာ်ခွါ ကဲထီၣ်ဒီးတၢ်အဲၣ်တီ, မ့ၢ်န့ၢ်လီၤသးမ့ၢ်ထီၣ်ပှၢ်လံန့ၣ် အပိာ်မုၣ်န့ၣ် ကဘၣ်အိၣ်ဖျဲၣ်လီၤဖိလီၤ. ကဘၣ်အိၣ်လၢဟံၣ်လၢဃီဘျီဒုးန့ၣ် ကဘၣ်ဆ့ၣ်နီၤအိၣ်ဖျဲၣ်ဖိလီၤ. တၢ်ထံၣ်တၢ်အယူၤသံ တၢ်ပာ်ပနီၣ်သံဂၤတၢ်သ့ၣ်တဖၣ်န့ၣ်န့ၣ် နီၢ်ကီၢ်ကၠၢ်န့ၣ် ပတကြၢးဟံးန့ၢ်လၢၤဘၣ်. နီၢ်ကီၢ်တခီန့ၣ် တၢ်လၢဟံၣ်ဖိဃီဖိန့ၣ် ဝၤမ့ၢ်ယီၤတယီၤဒီး မါတီတတီ, မါမ့ၢ်တီတတီဒီး ဝၤဘၣ်ယီၤတယီၤယါဒီး ခီပညီကၢ်သိးဒီးနတဲ ဂီၤခီ နကလဲၤလၢရူလၢတ့လီၤ. နမါကွံလီၤန့ၢ်နၤမ့ၤဒၢမ့ၤယၤအဆၢကတီၢ် ဖဲနချုးသမျးဒီး နဘၣ်မၤစၢၤနမါတၢ်ဖံးတၢ်မၤလၢဟံၣ်လၢဃီယံၤတမ့ၢ်ဧါ. ယၤ ယဃုကျိၣ်ဃုစ့န့ၢ် ယၤလီၤ ယကဲဟံၣ်ခိၣ်ဃီခိၣ်, ယဃုစ့အဃိသတးဒီး ယဖိယမါ ကဘၣ်ကနၣ်ယကလုၢ် ယမ့ၢ်ဝံၤန့ၣ်ကဘၣ်ဝံၤ, တၢ်ပာ်သူၣ်ပာ်သး တၢ်ထံၣ်သ့ၣ်တဖၣ်အံၤန့ၣ် ကြၢးလၢပဘၣ်မၤလီၤမၢ်ကွံာ်လံ. တကြၢးအိၣ်လၢ ပတၢ်အိၣ်မူပူၤ ပတဝၢပူၤလၢၤဘၣ်, ပဟံၣ်ဖိဃီဖိအကျါလၢၤဘၣ်. မ့ၢ်မ့ၢ်လီၤသရၣ်ဧၢ, တဘျီညါအံၤဒုး ယနၢ်ပၢၢ်လံ, ယနၢ်ပၢၢ်ဂ့ၤဂ့ၤလီၤသရၣ်ဧၢ, တၢ်ဘျုးဒိၣ်မးလီၤသရၣ်ဧၢ, ခီဖျိလၢနတဲပၠးယၤအဃိသတးဒီး ယတၢ်ဘျုးနၤဒိၣ်မးလီၤ. အခါအံၤ ခီဖျိလၢသရၣ်တဲပၠးယၤတၢ်သ့ၣ်တဖၣ်အံၤအဃိသတးဒီး ယအဲၣ်ဒိးက့ၤထံၣ်ယမါလံ သရၣ်ဧၢ, ယအဲၣ်ဒိးက့ၤဃ့ဝံသးစူၤယမါလံ. ဘၣ်ဆၣ်သနာ်က့ အိၣ်ခိးတကၠိၢ်ဖိသၢ, နကတဲယၤဒံးမနုၤဒ်လဲၣ်သရၣ်. ယတတဲနၤတၢ်နီတမံၤဘၣ်. လၢနက့ၤဒီး နတက့ၤကၠီၤန့ၢ်နဖိနမါတၢ်နီတမံၤဧါ, က့ၤကၠီၤန့ၢ်နမါတၢ်နီတခါခါသၢ. မ့ၢ်မ့ၢ်သရၣ်. တုၤလၢအဘုးလီၤစ့လၢအဆ့ကၤထၢၣ်ပူၤဘျီဒုန့ၣ်, သရၣ်ဧၢ, ဝၤလီၤခိၣ်သၣ်ဃံတခီခီဒီး တဲက့ၤယၤလၢ သရၣ်ဧၢ, ယဟဲကၠီၤဘၣ်လၢဖးထံပှ့ၤလီၤနၤ. န့ၣ်နထံၣ်ဧါန့ၣ်, ဖဲလၢနဆ့ၣ်နီၤအီလၢဖးထံ, နဆ့ၣ်နီၤအီၣ်ကၠၤစၣ်ကၠီၣ်အဆၢကတီၢ်န့ၣ်, မ့မ့ၢ်လၢနမါဟီဒုန့ၣ် အခါအံၤ အဘၣ်ကနိလီၤသးဒီးအဖိလံတမ့ၢ်ဧါ. မ့ၢ်မ့ၢ်ဝဲသရၣ်. ကဲ, မ့ၢ်ကန့ၣ် ယပျဲၢ်ဖိ, အံၤ ယကဟ့ၣ်လီၤနၤစ့ဒၣ်ဝဲ, က့ၤပှ့ၤန့ၢ် နဖိမုၣ်ဖိခွါဒီးနမါ ခီနီသၢဘိယါဒီး, သရၣ်ဧၢ, အါနၢ်ဘၣ်နၤညါဒီးရၣ်, အတလိၣ်ဘၣ်. ပှ့ၤန့ၢ်ခီနီသၢဘိ, မ့ၢ်ဘျီဒုန့ၣ် နက့ၤမ့ၢ်တုၤလၢဟံၣ်န့ၣ်ယါ, က့ၤတဲနမါလၢ ယမါဧၢ, ယဟးက့ၤပှ့ၤန့ၢ်နၤခီနီ လၢနကအီၣ်အဂီၢ်လီၤ. နက့ၤတဲပၠးဝဲကန့ၣ်နီတထံၣ်မး. နတဲဘၣ်ကန့ၣ်တဘျီဘျီဧါ. နက့ၤပှ့ၤဒုးအီၣ်ဘၣ်နဖိနမါတၢ် ကန့ၣ်တဘျီဘျီဧါ. ယတမၤဘၣ်ကန့ၣ်နီတဘျီဘၣ်နၤရၣ်, ယတပာ်သူၣ်ပာ်သးဘၣ်က့ဘၣ်, တၢ်ဒီးတၢ်ဖံးတၢ်မၤလၢရူလၢတ့, တဘၣ်လိၣ်ယၢၤထီၣ်နတၢ်ဖံးတၢ်မၤလၢရူလၢတ့သ့ၣ်တဖၣ်န့ၣ်လၢၤတဂ့ၤ. မ့မ့ၢ် sorry သရၣ် ယညီနုၢ်ဖုးဒၣ်လီၤ. ကဲ, နတမၤဘၣ်နီတဘျီဘၣ်အဃိသတးန့ၣ်န့ၣ် တဘျီညါအံၤနမၤဘၣ်တထံၣ်, က့ၤတဲယၤသိးသရၣ်တဲနၤန့ၣ်, က့ၤဆီၣ်ပၠးဘၣ်နမါဒီးခီနီတဘိဘၣ်လီၤ. မ့ၢ်သရၣ်, တၢ်ဘျုးလီၤနီၤသရၣ်နီၤ. ခီဆိခီဆိသု, နကက့ၤလီၤဧါ. အီ, နကတဲယၤဒ်မနုၤဒ်လဲၣ်သရၣ်. ဖဲမုၢ်ကနတဲယၤတၢ်ဘျုးတမ့ၢ်ဧါ. တၢ်ဘျုးန့ၣ် နတဲယၤညီညီဖိ နတဲယၤသ့လီၤတမ့ၢ်ဧါ. အဃိသတးဒီး နက့ၤတဲပၠးဝဲနမါသု, နက့ၤတဲပၠးဝဲနမါလၢ ယမါဧၢ, စးထီၣ်လၢဂီၤခီ တုၤလီၤလၢမုၢ်ဟါတၢ်ခံး, နဘၣ်ဟ့ၣ်လီၤသးဒီး ဟံၣ်ပူၤဃီပူၤတၢ်ဖံးတၢ်မၤ, နဘၣ်ဟ့ၣ်လီၤသးဒီးပဝဲဒၣ် ဟံၣ်ဖိဃီဖိအဂီၢ်အံၤန့ၣ် တၢ်ဘျုးဖးဒိၣ်လီၤ. တၢ်ဘျုးနၤလီၤ ယမါဧၢ. နတဲပၠးဝဲမး, အညီလီၤတမ့ၢ်ဧါ. အီ, မ့ၢ်သရၣ်. ယပျဲၢ်ဖိတဂၤ လၢအစုလိၤန့ၣ် ကၠီၤဃာ်ဝဲဒၣ်ဒီးခီနီသၢဘိဘျီဒုဒီး အကစၢ်တဲယၤတၢ်ဘျုးဝံၤဘျီဒုန့ၣ် ဟးထီၣ်ကွံာ်ဝဲဒၣ်လၢ ကၠၤစီၤဝဲလဲၣ် sorry နီၤ, ကၠၤစၣ် ကၠီၣ်စဲၣ်တဖျၢၣ်အံၤအပူၤန့ၣ်လီၤ. မ့မ့ၢ်လၢယၤအီၤဒုန့ၣ် ယကွၢ်ထွဲယပျဲၢ်တဂၤအံၤအချၢဒီး အီ, တဲဝဲဒၣ်လၢ အမါတၢ်မၤတအိၣ်ဘၣ်, အမါတမၤတၢ်မၤဘၣ်, ဃးဃ့, ဃးဃ့ညါမုၢ်. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၢ်ဖါတံၢ် ဖုဒဲးနီၢ်နီၢ်ကၠီကၠီ ကိးဒံကိးဂၤဒဲးလၢ ဒိကနၣ် ဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.